ဂီၤနံၤဟါနၤလၢအဂ့ၤ ယပှၤကလုာ်ကညီဖိ လၢဟီၣ်ခိၣ်ချၢခဲလၢာ် လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်လၢအပှၤကလုာ်အဂီၢ် လၢတၢ်မ့ၢ်တၢ်တီသ့ၣ်တဖၣ်ခဲလၢာ်န့ၣ် မ်ယွၤအတၢ်ဆိၣ်ဂ့ၤအါကလီၤဘၣ်လၢသုလိၤ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲပဲာ်ထံနီၤဖး ဘၣ်ဃးဒီး NCA အဂ့ၢ်အကျိၤတနီၤဒီး အဝဲကီၢ်သူလ့ၤအမ့ၢ် အိၣ်ထီၣ်အဂ့ၢ်အကျိၤတနီၤဒီး တၢ်ဂ့ၢ်လၢဘၣ်ထွဲ ဘီၣ်ထွဲဒီးအခံဂီၢ်န့ၣ် ကပာ်ဃုာ်ဝဲဒီးဖုဘီ အတၢ်စံးတၢ်ကတိၤတနီၤဒီး ယဘၣ်သးဆှၢဂီၤ ယတၢ်စံးတၢ်ကတိၤ ဆူပနီၢ် အဝဲပဒီပုၢ်ဝဲၢ်မုၣ်သရၣ်မုၣ်မိၢ်မိၢ်အ့အိၣ် လၢတၢ်စံးတၢ်ကတိၤတဆံးတက့ၢ် တၢ်ဂ့ၢ်ဘၣ်ထွဲလိာ်သးကအိၣ်ဝဲဒၣ်ပှဲၤဝဲန့ၣ်, ဒီးခဲခဲနီၣ်ဂံၢ်တ့ၢ်ဂီၢ်န့ၣ်န့ၣ် ယကလဲၤဝဲဒၣ်လၢအဝဲန့ၣ်ဘၣ်ဃးဒီး NCA အဂ့ၢ်အကျိၤတစဲးဖိ, တချုးလၢယလဲၤလၢ တၢ်စံးတၢ်ကတိၤ ဒီးတၢ်ဂ့ၢ်တၢ်ကျိၤတၢ်ပဲာ်ထံနီၤဖးဒံးဘၣ်ဒီး ယသးအိၣ်တဲကါအံၤလီၤ. ဘၣ်မနုၤဃိလၢပဘၣ်ဂဲၤစံးဂဲၤကတိၤဂဲၤလိာ်သကိး လၢတၢ်ကလုာ်ဂ့ၢ်ဝီ ဘၣ်ဃးဒီးတၢ် ထံရူၢ်ကီၢ်သဲးအတၢ်စံးတၢ်ကတိၤတၢ်ဖံးတၢ်မၤ ဘၣ်ဃးဒီး တၢ်စံးတၢ်ကတိၤလၢဘၣ်ဃးဒီးတၢ်ကမၤန့ၢ်က့ၤထံသဘျ့ကီၢ်သဘျ့သ့ၣ်တဖၣ်န့ၣ် ဘၣ်မနုၤဃိလၢ ပဘၣ်ဂဲၤစံးဂဲၤကတိၤလဲၣ်န့ၣ် မ့မ့ၢ်ယဲန့ၣ် ယတၢ်ပာ်သူၣ်ပာ်သးအိၣ်ဒ်အံၤ, ဒ်ယမ့ၢ်ကညီဖိတဂၤအသိးဒီး လၢပှၤမၤသကိးတၢ်ဖိအကျါ လၢပှၤဂဲၤလိာ်တၢ်အကျါန့ၣ် ကညီအကီၢ်မ့ၢ်န့ၢ်ဘၣ်ဖုးမ့ၢ်ဂ့ၤ, ကညီအကီၢ်မ့ၢ်တန့ၢ်ဘၣ်ဘၣ်ဖုးမ့ၢ်ဂ့ၤဒီး ယတၢ်ပာ်သူၣ်ပာ်သးခီန့ၣ်အိၣ်ဒ်အံၤ, ကညီအကီၢ်မ့ၢ်တန့ၢ်ဘၣ်သနာ်က့န့ၣ် လၢတၢ်ဂဲၤလိာ်သကိးတၢ်အကျါန့ၣ် လၢပှၤဆ့ၣ်နီၤကွၢ်ကီတၢ်သ့ၣ်တဖၣ်အကျါန့ၣ် ယတပာ်ဘၣ်မး, ယဂုာ်ကျဲးစၢးလၢခဲတန့ၢ်ဘၣ် ယမၤတဘၣ်ဘၣ်. ဒီးယကီၢ် ကညီအကီၢ်မ့ၢ်န့ၢ်ဘၣ်ဖုးသၢပျုၢ်ဃီဒီး လၢပှၤဂဲၤလိာ်သကိးတၢ်အကျါန့ၣ်န့ၣ် လၢပှၤဆ့ၣ်နီၤကွၢ်ကီတၢ်အကျါန့ၣ် ယတပာ်ဘၣ်. လၢတၢ်ဂဲၤလိာ်သကိး ဖံးသကိးမၤသကိး ဂဲၤစံးဂဲၤကတိၤသကိးအကျါန့ၣ် ယပာ်ဃုာ်စ့ၢ်ကီးအဃိန့ၣ်န့ၣ် မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါပှၤ ယပှၤကညီ ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ဒီးခဲအံၤန့ၣ် ယကလဲၤလၢတၢ်ပဲာ်ထံနီၤဖးဘၣ်ဃးဒီး NCA ဒီးယကဒုးပိာ်ထွဲဒီးဘၣ်ထွဲဘၣ်ဃးလီၤက့ၤသးဒီးအဝဲန့ၣ် အဝဲသုးခိၣ်ကျၢၢ်နၢၤဒါဒုးအိၣ်ဒီးဝဲဒၣ် ကီၢ်သူလ့ၤအါမံၤအဂ့ၢ်အကျိၤ ဒီးကပိာ်ထွဲဒီးက့ၤအခံတဆီဘၣ်တဆီန့ၣ်လီၤ. တၢ်တ့တခါန့ၣ် ယအဲၣ်ဒိးတဲ ဒုးသ့ၣ်နီၣ်ဒီးဘၣ်ဒၣ်က့ၤ ပှၤဒိကနၣ်တၢ်ဖိသ့ၣ်တဖၣ်လၢဘၣ်ဃးဒီး NCA အဂ့ၢ်အကျိၤတဆံးတက့ၢ်, ဒီးယကက့ၤန့ၢ်န့ၢ်က့ၤတၢ်ဂ့ၢ်လၢအခီၣ်ထံးတစဲးဖိ ဒီးလၢ NCA န့ၣ် တမ့ၢ်ဝဲဒၣ်လၢပဝဲပှၤကညီဖိတကလုာ်ပခိၣ်ပနၢ် KNU ကညီဒီကလုာ်စၢဖှိၣ်ကရၢပခိၣ်ပနၢ်ဒုးအိၣ်ထီၣ်ဘၣ်. မ့ၢ်ဝဲဒၣ်ပယီၤသုးမီၤစိရိၤဒုးအိၣ်ထီၣ်ဝဲ NCA မ့ၢ်ဒၣ် ပယီၤသုးမီၤစိရိၤအတၢ်ကူၣ်တရံးပဝဲပှၤကညီဖိတကလုာ်အံၤလၢ တၢ်ဒုးလၢအပတီၢ်ထီ, တၢ်ဒုးလၢအခုၣ်, တၢ်ဒုးလၢ ပကညီဖိတနီၤနီၤနၢ်တပၢၢ်ဘၣ်အတၢ်ဒုး အဝဲ တၢ်ဒုးတၢတခါလၢပယီၤသုးမီၤစိရိၤဒုးဝဲပပှၤကညီဖိအံၤလၢဒုးဝဲန့ၣ်န့ၣ် တၢ်ဒုးတၢတခါန့ၣ် ဒုးဝဲဒၣ်လၢကညီဘါခရံာ်ဖိဒီးကညီဘါသီခါ ဒိးသ့ၣ်ဖးဝဲဒၣ် လၢပှၤခရံာ်ဖိဒီးပှၤဘါသီခါအဘၢၣ်စၢၤန့ၣ် ကဲထီၣ်ဝဲဒၣ်ပှၤခရံာ်ဖိအသုးမုၢ်တဖုဒီးပှၤဘါသီခါအသုးမုၢ်တဖု ကဲထီၣ်ဝဲဒၣ် DKBA ဝံၤအလီၢ်ခံန့ၣ် DKBA န့ၣ် ထံၣ်ဝဲဒၣ်လၢတၢ်ဖံးတၢ်မၤတခါအံၤတဘၣ်ဘၣ်, တမ့ၢ်ကညီဖိအတၢ်ဖံးတၢ်မၤဘၣ်အဃိဒီး ပယီၤသုးန့ၣ် ပယီၤသုးမီၤစိရိၤန့ၣ် အိၣ်ဒီးအတၢ်ကိၢ်တၢ်ဂီၤ အိၣ်ဒီးတၢ်ဘၣ်ယိၣ်ဘၣ်ဘှီဒီး ဃုထီၣ်ကျဲဒီးဒုးတိသ့ၣ်ဖးကဒါက့ၤဝဲဒၣ်လၢ BGF က့ၤသ့ၣ်ဖးက့ၤဒီးဖဲန့ၣ် က့ၤတိသ့ၣ်ဖးက့ၤဝဲဒီးဖဲန့ၣ် ဝံၤအလီၢ်ခံန့ၣ် ခီဖျိလၢ DKBA န့ၣ် အိၣ်လၢ ပယီၤသုးမီၤစိရိၤအတၢ်တီခိၣ်ရိၣ်မဲဖီလာ်န့ၣ် ထံၣ်ဝဲလၢကျဲအံၤတမ့ၢ်ကျဲလၢအဘၣ်ဘၣ်အဃိဒီး ဂဲၤဆၢထၢၣ်ထီဒါက့ၤပယီၤသုးမီၤစိရိၤတနီၤ, လၢတၢ်န့ၣ်အဃိဒီး ပယီၤသုးမီၤစိရိၤ ထုးထီၣ်ကွံာ်လၢအလီၢ်အလၤ လၢအမူအဒါပူၤ, ဒီးကဲထီၣ်ကွံာ်ဝဲဒၣ် ကညီဘါသီခါသုးမုၢ်ဒိၣ် ထုးဖးသးကရူၢ် ဖဲန့ၣ်ဒီးတဖု, ကဲထီၣ်ဝဲဒၣ်ခံဖု, ကညီဘါသီခါတၢ်ဘၣ်ဘျုးသုးမုၢ်ဒိၣ်ဒီး ကညီဘါသီခါခွဲးထွဲးသုးမုၢ်ဒိၣ် ကဲထီၣ်ကွံာ်ဖဲန့ၣ်ခံဖု ဝံၤအလီၢ်ခံန့ၣ် ပယီၤသုးမၤက့ၤဝဲဒ်လဲၣ်န့ၣ် ပယီၤသုးမီၤစိရိၤတဖုအံၤမၤက့ၤဝဲဒ်လဲၣ်န့ၣ် ဒုးအိၣ်ထီၣ်ကဒါက့ၤဝဲဒၣ် NCA ကဒါက့ၤဒီး မၤဝဲဒၣ်တၢ်မုာ်တၢ်ခုၣ် တရံးပခိၣ်ပနၢ်သ့ၣ်တဖၣ်န့ၣ် လၢတၢ်ကတိၤအယီၢ် လၢကညီ ပခိၣ်ပနၢ်ဒီးယနၢ်ပၢၢ်လၢနၢ်ဝဲသ့ၣ်ကပၢၢ်ဒၣ်ကီး နာ်က့တပာ်နၢ်ပၢၢ်သးဝဲဘၣ်, နာ်က့မ့မ့ၢ်လၢကမျၢၢ်ဒီးထံဖိကီၢ်ဖိတနီၤဒုး အတသ့ၣ်ညါဘၣ်သ့ၣ်သ့ၣ်ကအိၣ်ဝဲ, နာ်က့တနီၤဒုး အနၢ်ပၢၢ်ဝဲအသ့ၣ်ညါဝဲ, နာ်က့တပာ်သ့ၣ်ညါသးဘၣ်. က့ၤဒုးအိၣ်ထီၣ်က့ၤဝဲလၢ NCA ဝံၤအလီၢ်ခံန့ၣ် နဘၣ်အိၣ်က့ၤဝဲဒၣ်က့ၤဝဲလၢ ပယီၤသုးမီၤစိရိၤအတၢ်တီခိၣ်ရိၣ်မဲ အတၢ်ပၢတၢ်ပြးအဖီလာ်ခဲလၢာ်ဒီး က့ၤကၠီၤတ့ၢ်က့ၤဝဲ က့ၤသူအီၤက့ၤဝဲဒၣ် KNU အခိၣ်အနၢ်ဒိၣ်ထီသ့ၣ်တဖၣ်လၢအမၤတၢ်ပၢ လၢအပၢဆှၢဝဲဒၣ်ကညီဒီတကလုာ်ညါ ပၢသ့ၣ်တဖၣ်န့ၣ်သ့ၣ်တဖၣ်န့ၣ် ပယီၤသုးမီၤစိရိၤန့ၣ် က့ၤသူအီၤက့ၤဝဲဒၣ်ခိၣ်နၢ်သ့ၣ်တဖၣ်န့ၣ် လၢတၢ်န့ၣ်အဃိဒီး ကညီဖိတနီၤနီၤဃီထံၣ်ဝဲလၢတၢ်အံၤတဘၣ်ဘၣ် တမ့ၢ်တတီဘၣ် တကြၢးဘၣ်. ကညီဖိတနီၤနီၤဃီဒီးလၢသူၣ်လီသးကွံဘၣ် ဘၣ်ဃးလီၤတၢ်မုာ်တၢ်ခုၣ်တၢ်ပကတဲလဲၣ် လၢတဆိကမိၣ်တၢ်လၢခါဆူညါခီအဂီၢ်လၢၤဘၣ် လၢပှၤတစိၤလဲၤပှၤတစိၤဟဲ လၢပှၤခံစိၤတစိၤအဂီၢ် တဆိကမိၣ်ဘၣ်သ့ၣ်တဖၣ်ခီန့ၣ် ထံၣ်ဝဲဒၣ်လၢအဂ့ၤအကြၢးဝဲ. အဃိန့ၣ် ပယီၤသုးမီၤစိရိၤန့ၣ် သူဝဲပခိၣ်ပနၢ်သ့ၣ်တဖၣ်အဃိန့ၣ် လၢတၢ်န့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ် ကညီဖိန့ၣ် အိၣ်ဒီးဝဲဒၣ်ခံဒူၣ် NCA တဒူၣ်ဒီး KNU တဒူၣ် KNU NCA ဒီး KNU ကဲဝံၤအလီၢ်ခံန့ၣ် ပဒုၣ်ပဒါန့ၣ်မၤက့ၤဝဲဒ်လဲၣ်န့ၣ် ပဒုၣ်ပဒါန့ၣ်မၤက့ၤဝဲဒ်အံၤ ဒီး ဖဲဆၢကတီၢ်ဖဲန့ၣ်န့ၣ် KNLA န့ၣ် အဝဲဒၣ် မၤတၢ်တပၢလၢၤဘၣ် KNDO န့ၣ် မၤတၢ်တပၢလၢၤဘၣ် အိၣ်ဝဲဒၣ်လၢကညီဒီကလုာ်စၢဖှိၣ်ကရၢအခိၣ်အနၢ်သ့ၣ်တဖၣ်န့ၣ် အဖီလာ်အတၢ်ပၢတၢ်ပြးအဖီလာ်အဃိန့ၣ်န့ၣ် KNLA မ့ၢ်ဂ့ၤ KNDO မ့ၢ်ဂ့ၤန့ၣ် မၤတၢ်တပၢလၢၤဘၣ်. နာ်သက့ဒီးပှၤလၢအတူၢ်လိာ်တသ့ဘၣ်သ့ၣ်တဖၣ်ခီန့ၣ်န့ၣ် အိးထီၣ်ဒံးတၢ်ဒုးမဲာ်သၣ်ဒံး တၢ်ဒုးတၢ်ယၤအိးထီၣ်ဒံး ပကွၢ်ကဒါက့ၤအဘူးကတၢၢ်ဒ်သိးဒီးသုးက့ယဲၢ် ဖုသကိးကျၢၢ်ဘီကၠီၣ်ဟဲ အနီၢ်ကစၢ်ဒၣ်ဝဲန့ၣ် အဝဲဂဲၤစံဂဲၤကတိၤဝဲ ဒီးဖုသကိးကျၢၢ်ဘီကၠီၣ်ဟဲအတၢ်စံးတၢ်ကတိၤန့ၣ် ကတိၤတ့ၢ်ဝဲဒၣ်သုးမုၢ်သံၣ်ဘိ ကတိၤတ့ၢ်ဝဲဒၣ်ထံဖိကီၢ်ဖိဒီးကမျၢၢ်န့ၣ် တၢ်ကတိၤအိၣ်ဝဲဒၣ်တဘျုးဘီတဘျုးခါညါန့ၣ်လီၤ. မုၢ်ဒၣ် ယကတဲဒုးသ့ၣ်နီၣ်ထီၣ်က့ၤဖုသကိးကျၢၢ်ဘီကၠီၣ်ဟဲအတၢ်စံးတၢ်ကတိၤ တဆီဘၣ်တဆီဒီးတၢ်ဂ့ၢ်လၢပှၤထွဲဒီးအခံသ့ၣ်တဖၣ်န့ၣ်လီၤ. ဒီးဝံၤအလီၢ်ခံန့ၣ် ခီဖျိလၢ ပဒုၣ်ပဒါပယီၤသုးမီၤစိရိၤန့ၣ် သူအီၤဝဲဒၣ်ပခိၣ်ပနၢ်သ့ၣ်တဖၣ်အဃိန့ၣ်န့ၣ် အဝဲ KNLA မ့ၢ်ဂ့ၤ KNDO မ့ၢ်ဂ့ၤ မ့ၢ်မၤတၢ်န့ၣ်တပၢလၢၤဘၣ်. လၢတၢ်တပၢလၢၤဘၣ်အဃိန့ၣ်န့ၣ် ပသုးခိၣ်ကျၢၢ်နၢၤဒါမံၤအနီၢ်ကစၢ်ဒၣ်ဝဲ ဒ်အမ့ၢ်ဝဲဒၣ် KNDO သုးခိၣ်ကျၢၢ်တဂၤအသိးဒီး လၢတၢ်ဂဲၤဆၢထၢၣ်ဒုးမၤန့ၢ်က့ၤ ကညီဖိအတၢ်ခွဲးတၢ်ယာ်တၢ်ဆီၣ်တံၢ်မၤနၢၤကညီဖိန့ၣ် တူၢ်လိာ်ဝဲတသ့ဘၣ်အဃိဒီး ဂဲၤဆၢထၢၣ်ထီဒါက့ၤဒုၣ်ဒါဒီး မၤဘၣ်ဒိဘၣ်ထံးဘၣ်ဝဲဒၣ်ဒုၣ်ဒါသ့ၣ်တဖၣ်အဃိဒီး ဘၣ်တၢ်ထုးထီၣ်ကွံာ်လၢအလီၢ်အလၤအမူဒါပူၤန့ၣ်လီၤ. လၢတၢ်ထုးထီၣ်ကွံာ်သုးခိၣ်ကျၢၢ်နၢၤဒါလၢအမူဒါဒီးလီၢ်လၤပူၤတခါ အတၢ်ဘၣ်ထွဲလိာ်သးတခီန့ၣ် ယဘၣ်သးတဲအါထီၣ်တစဲးဖိကအံၤ တချုးလၢသုးခိၣ်ကျၢၢ်နၢၤဒါန့ၣ် မၤဝဲဒၣ်တၢ်ဖံးတၢ်မၤတခါန့ၣ်ဒံးဘၣ်န့ၣ်န့ၣ် အဝဲဒၣ်န့ၣ် ဒီးပၢဆှၢလိာ်သးဒီးကနၣ်ဝဲဒၣ်ခိၣ်နၢ်သရၣ်သမါ ခိၣ်နၢ်သ့ၣ်တဖၣ်န့ၣ်အကလုာ်လီၤ. တချုးလၢမၤဘၣ်အတၢ်မၤဝဲန့ၣ်သ့ၣ်တဖၣ်ဒံးဘၣ်န့ၣ် ထုးထီၣ်လံာ် ထုးထီၣ်လဲၢ်ရၤလီၤဝဲဒုးသ့ၣ်ညါဘၣ်ဝဲပှၤလၢအကတ့ကျဲ ပှၤလၢအကဘှီကျဲသ့ၣ်တဖၣ်န့ၣ် အဝဲလီၤတံၢ်လီၤဆဲးလီၤ. ထုးထီၣ်လံာ်ရၤလီၤဝဲ ဆၢချၢကတီၢ်လီၤတံၢ်လီၤဆဲးလီၤ. ဘၣ်မနုၤဃိလဲၣ်န့ၣ် ကညီဖိအဟီၣ်ကဝီၤပူၤန့ၣ် ပကတဲယလဲၣ်, ပှၤလၢအိၣ်ဒီးမူဒါ ပှၤလၢအိၣ်ဒီးတၢ်စိတၢ်ကမီၤ ဒ်အမ့ၢ်ဝဲဒၣ်သုးခိၣ်ကျၢၢ် KNDO သုးခိၣ်ကျၢၢ်မ့ၢ်ဂ့ၤ KNLA သုးခိၣ်ကျၢၢ်မ့ၢ်ဂ့ၤ, တုၤလၢထုးထီၣ်လံာ်ထုးထီၣ်လဲၢ်န့ၣ် ရၤလီၤဝဲန့ၣ် ပဘၣ်သ့ၣ်ညါဘၣ်ကမျၢၢ်မ့ၢ်ဂ့ၤ သုးမုၢ်သံၣ်ဘိပဒုၣ်ပဒါမ့ၢ်ဂ့ၤန့ၣ် တုၤလၢရၤလီၤဝဲလံန့ၣ် ကမျၢၢ်မ့ၢ်ဂ့ၤ သုးမ့ၢ်ဂ့ၤ တ့ကျဲတသ့လၢၤဘၣ် မၤတၢ်တသ့လၢၤဘၣ်. ဘၣ်မနုၤအဃိလဲၣ် ဒုးသ့ၣ်ညါဝဲဝံၤလံ တၢ်ဝဲအံၤန့ၣ်မ့ၢ်ဒၣ်ကညီဖိအဟီၣ်ကဝီၤ ကညီဖိတၢ်ပၢတၢ်ပြးအလီၢ်လီၤန့ၣ် သုဟဲတ့ကျဲတသ့ဘၣ် သုဟဲမၤ တၢ်လၢပတဟ့ၣ်အခွဲးဘၣ်န့ၣ် သုဟဲ လုၢ်သ့ၣ်ခါပတၢ်ပှၤတသ့ဘၣ်. ဘၣ်ဆၣ်ဒီးသုးခိၣ်ကျၢၢ်နၢၤဒါထုးဒီးလံာ်ထုးဒီးလဲၢ်ရၤလီၤဝဲနာ်က့န့ၣ် ပှၤတဒိကနၣ်ဘၣ်အဃိဒီး ဒ်အဝဲမ့ၢ်သုးခိၣ်ကျၢၢ်တဂၤအသိးဒီး အိၣ်ဒီးတၢ်ခွဲးတၢ်ယာ်လၢကဘၣ်ဆၢတဲာ်တၢ်ကဘၣ်မၤတၢ် လၢတၢ်ဒုးပျီပူၤအဃိဒီး တၢ်ဂ့ၢ်ပိာ်ထွဲဒီးသးဖဲန့ၣ် တၢ်ဂ့ၢ်ပိာ်ထွဲဒီးအသးဒီးပှၤထုးဒီးဝဲဒၣ်သုးခိၣ်ကျၢၢ် ဝံၤဒီး ပှၤလၢအိၣ်ဒီးတၢ်စိတၢ်ကမီၤလၢဒုၣ်ဒါသူအီၤသ့ၣ်တဖၣ် KNU ခိၣ်နၢ်လၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ် ထုးလၢသုးခိၣ်ကျၢၢ်နၢၤဒါအလီၢ်န့ၣ် က့ၤ တီတၢ်က့ၤဝဲဒၣ်ပသုးခိၣ်ရှ့လ့ၣ် အန့ၣ်မ့ၢ်ဝဲဒၣ်ပယီၤအတၢ်ကူၣ်တရံး လၢဒုးသ့ၣ်ဖးကဒါက့ၤဝဲဒၣ် KNDO ဆူ ကီၢ်သူလ့ၤသုးမုၢ်ဒိၣ် အန့ၣ်ပယီၤအတၢ်ကူၣ်တရံး ပယီၤအတၢ်ဖံးတၢ်မၤလဲၤလဲၤလီၤဝဲန့ၣ် တမ့ၢ်သုးခိၣ်ကျၢၢ်နၢၤဒါအတၢ်ဂုာ်ဆူၣ်ပျိဆူၣ်ဒုးအိၣ်ထီၣ်ဆူၣ် န့ၢ်ကီၢ်သူလ့ၤသုးမုၢ်ဒိၣ်လၢအနီၢ်ကစၢ်တဂၤဒၣ်ဝဲအတၢ်ဖံးတၢ်မၤအပူၤတမ့ၢ်ဘၣ်. ပထံၣ်ဘၣ်လၢ NCA အခိၣ်အနၢ်သ့ၣ်တဖၣ်န့ၣ် ထုးထီၣ်လံာ်ထုးထီၣ်လဲၢ်ရၤလီၤဝဲဒၣ်လၢ အဝဲ သုးခိၣ်ကျၢၢ်နၢၤဒါန့ၣ် ဂဲၤဆၢထၢၣ်ဒ်သိးဒီး ပုဂ္ဂိုလ်ရေး မ့ၢ်ဒ်နီၢ်ကစၢ်တဂၤဒၣ်ဝဲအတၢ်ဃုထံၣ်ဒၣ်ဝဲ ဃုထၢထီၣ်ဒၣ်ဝဲဒီးဒုးအိၣ်ထီၣ်ဒၣ်ဝဲလီၤ. အတၢ်ရဲၣ်တၢ်ကျဲၤလၢဒုးအိၣ်ထီၣ်ဝဲဒၣ် ကီၢ်သူလ့ၤအါမ့ၢ်ဝဲအံၤန့ၣ် လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် တၢ်ခဲလၢာ်ခဲဆ့ ပက့ၤကွၢ်ထံကွၢ်ဆးကဒါက့ၤ ပှၤလၢပဲာ်ထံနီၤဖးတၢ်သ့ဒီး ပှၤလၢတၢ်ဆိကမိၣ်တၢ်အဒိအယိာ်သ့သ့ၣ်တဖၣ်န့ၣ် မ့ၢ်ဒၣ်ပဒုၣ်ပဒါအတၢ်ရဲၣ်တၢ်ကျဲၤခဲလၢာ်လီၤ. ဖဲန့ၣ်ဝံၤအလီၢ်ခံဒီး ယကစးထီၣ် တဲဘၣ်ဘၣ်ဃး ဒၣ်က့ၤဒီးအတၢ်ဘၣ်ထွဲလိာ်သးန့ၣ်လီၤ. ပသုးခိၣ်ကျၢၢ်နၢၤဒါအဝဲက့ၤဒုးအိၣ်ထီၣ်က့ၤဝဲဒၣ် ကီၢ်သူလ့ၤအါမ့ၢ်ဝဲအံၤန့ၣ် တမ့ၢ်လၢအဝဲအနီၢ်တဂၤဒုးအိၣ်ထီၣ်ဝဲဘၣ်. ထံဖိကီၢ်ဖိဒီးကမျၢၢ်ကီၢ်ပူၤကီၢ်ချၢ ယတဲဝံၤလံလၢအပူၤကွံာ်န့ၣ် ခိၣ်နၢ်သရၣ်သမါသ့ၣ်တဖၣ်ထံၣ်စၢၤအီၤလၢကြၢးဂ့ၤအဃိဒီး အဝဲဒၣ်က့ၤဒုးအိၣ်ထီၣ်ဝဲလီၤ. အဝဲအတၢ်က့ၤဒုးအိၣ်ထီၣ်က့ၤဝဲဝဲအံၤန့ၣ် မ့ၢ်ဒၣ်ထံဖိကီၢ်ဖိဒီးကမျၢၢ်လၢအိၣ်ဒီးတၢ်ပဲာ်ထံနီၤဖးတၢ်ဘၣ် ပဲာ်ထံနီၤဖးတၢ်သ့ အိၣ်ဒီးထံကၠိဒီးအယံၤအဘိသ့ ဆိကမိၣ်တၢ်အဒိအယိာ်သ့သ့ၣ်တဖၣ်န့ၣ် က့ၤဒုးဖုသံနီၣ်ထီၣ်က့ၤဝဲဒၣ်သုးခိၣ်ကျၢၢ်နၢၤဒါလၢ ဖုသုးခိၣ်ကျၢၢ်ဘီကၠီၣ်ဟဲအတၢ်စံးတၢ်ကတိၤသ့ၣ်တဖၣ်, ဒီးသုးခိၣ်ကျၢၢ်နၢၤဒါမၠးန့ၣ် က့ၤန့ၢ်က့ၤန့ၢ်ဝဲဒၣ်ခီၣ်တဃၣ်ဒီး ဖုသုးခိၣ်ကျၢၢ်ဘီကၠီၣ်ဟဲ သုဖု သုးရိၣ်မဲခိၣ်ကျၢၢ်ခံ ဖုသုးခိၣ်ကျၢၢ်ဘီကၠီၣ်ဟဲအတၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး အိၣ်ဖှိၣ်ဒုးဘီၣ်တဲသကိးဝဲဒၣ်ဒီး ဆီလီၤကျဲၤလီၤဝဲန့ၣ်လီၤ. ကဲ, ယကလဲၤတဲဒုးသ့ၣ်နီၣ်တဘၣ်ဒၣ်က့ၤအဝဲန့ၣ် ပှၤဒိကနၣ်တၢ်ဖိသ့ၣ်တဖၣ်လၢ ပဖုသုးခိၣ်ကျၢၢ်ဘီကၠီၣ်ဟဲအတၢ်စံးတၢ်ကတိၤ လၢကတိၤတ့ၢ်ဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်, ဒီးလၢကတိၤတ့ၢ်ဝဲဒၣ် ပှၤကလုာ်ကမျၢၢ် ကီၢ်ပူၤကီၢ်ချၢသ့ၣ်တဖၣ်န့ၣ် တၢ်ကတိၤအိၣ်ဝဲတဘျုးခါ နာ်က့ယကန့ၢ်န့ၢ်တနီၤဖဲဒီးယသ့ၣ်နီၣ်ထီၣ်လီၤ. ဒီးယတ record န့ၢ်, ယတ record န့ၢ်ဘၣ် ဒီးယတစ့တံၢ်ဃာ်န့ၢ်လၢအ video clip ဘၣ်. နာ်က့ယကတဲဖဲယသ့ၣ်နီၣ်လီၤ. ပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ် ယနာ်လၢကနၢ်ဟူဝဲဒီးကသ့ၣ်ညါဝဲလီၤ. ဖုသုးခိၣ်ကျၢၢ်ဘီကၠီၣ်ဟဲတဲဝဲဒ်အံၤ ယမ့ၢ်ဘၣ်ထွဲဒီးဒုၣ်ဒါ, ယမၤသကိးဘၣ်တၢ်ဒီးဒုၣ်ဒါ, ယတသ့ၣ်ညါဘၣ်. အဝဲန့ၣ်န့ၣ် အခီပညီ ယမၤဘၣ်. ယဘၣ်ထွဲဒီးဒုၣ်ဒါ, ယမၤသကိးဘၣ်တၢ်ဒီးဒုၣ်ဒါ, ယတသ့ၣ်ညါဘၣ်အဃိန့ၣ် ယမၤဘၣ်, ယမၤသကိးဘၣ်တၢ်ဒီးဒုၣ်ဒါ. ကဲ ယဘၣ်ထွဲဒီးဒုၣ်ဒါ, ယမၤသကိးဘၣ်တၢ်ဒီးဒုၣ်ဒါ, ယသ့ၣ်ညါလံ တၢ်တခါဝဲအံၤန့ၣ် ယမၤသကိးဘၣ်တၢ်ဒီးဒုၣ်ဒါလံ. ယတၢ်ဝဲအံၤန့ၣ် ယတၢ်ဘၣ်ထွဲဝဲန့ၣ် ဘၣ်ထွဲဝဲဒၣ်ဒီးဒုၣ်ဒါလီၤ. ယသ့ၣ်ညါလံန့ၣ် ယကဘၣ်တဲ, ယကဘၣ်တဲဒီးဒုၣ်ဒါ, အခီပညီစံးတၢ်န့ၣ် ယကဘၣ်ထုးဖးသးဒီးဒုၣ်ဒါ, ဖဲန့ၣ်တခါ ဒီးဝံၤဒီးဖုသုးခိၣ်ကျၢၢ်ဘီကၠီၣ်ဟဲတဲဝဲဒ်အံၤ, KNU NCA တၢ်ထိလီၤစုမုၢ်ကျိၤဘၣ်ဃးဒီး NCA အတၢ်လဲၤကျဲဝဲန့ၣ် လဲၤဝဲဆူညါတဖျိလၢၤဘၣ်, လဲၤဝဲဆူညါန့ၣ်တန့ၢ်လၢၤဘၣ်, အိၣ်ကတၢ်ထီလံ. တၢ်အိၣ်ကတၢ်ထီဝဲန့ၣ်ဂ့ၤလီၤ. တၢ်အိၣ်ကတၢ်ထီဝဲ လဲၤဆူညါတန့ၢ်လၢၤဘၣ်န့ၣ်ဂ့ၤလီၤ. လဲၤဆူညါမ့ၢ်န့ၢ်သၢပျၢၤန့ၣ် ကဘၣ်လူၤပိာ်မၤထွဲဝဲဒၣ် ပယီၤသုးမီၤစိရိၤအတၢ်ဟံးစုနဲၣ်ကျဲ အတၢ်တီခိၣ်ရိၣ်မဲဖီလာ်ဝဲန့ၣ် အတၢ်ဘၣ်ဘျုးဘၣ်ဖှိၣ်ဒီးအတၢ်ကဲထီၣ်လိၣ်ထီၣ်န့ၣ် ကမ့ၢ်ဒၣ်လၢပဒုၣ်ပဒါအဂီၢ်လီၤ. အိၣ်ကတၢ်ထီဝံသးဒီးလဲၤတဖျိဘၣ်န့ၣ်အဂ့ၤလီၤ. အခီပညီန့ၣ် ဃၣ်ကဒါက့ၤသးဒီး ဟဲက့ၤမၤသကိးက့ၤသးလၢပှၤကညီဒီကလုာ်စၢဖှိၣ်ကရၢအတၢ်ဖံးတၢ်မၤအဖီတၢၣ် တၢ်အိၣ်ကတၢ်ထီအသးန့ၣ်ဂ့ၤလီၤ. ဖုသုးခိၣ်ကျၢၢ်ဘီကၠီၣ်ဟဲတဲဝဲဒ်န့ၣ် ဒီးတၢ်အိၣ်သးတကတီၢ်အံၤန့ၣ် ပကဘၣ်သူၣ်ထီၣ်ကဒါက့ၤပျဲၢ်စီၤလၢအသီတဘ့ၣ်လီၤ. ဖုသုးခိၣ်ကျၢၢ်ဘီကၠီၣ်ဟဲအတၢ်ကတိၤခဲလၢာ်လီၤတၢ်သ့ၣ်တဖၣ်န့ၣ် ပကဘၣ်သူၣ်ထီၣ်က့ၤပျဲၢ်စီၤလၢအသီတဘ့ၣ်လီၤ. ပကဘၣ်ဂဲၤကလံၣ်ကဒါက့ၤပျဲၢ်စီၤလၢအသီတဘ့ၣ်လီၤ. ပျဲၢ်စီၤလၢအလီၢ်လံၤတဘ့ၣ်န့ၣ် ပဂဲၤကလံၣ်တသ့လၢၤဘၣ်. ပကဘၣ်သူၣ်ထီၣ်က့ၤလၢအသီလီၤန့ၣ် မ့ၢ်ဒၣ် ဖုသုးခိၣ်ကျၢၢ်ဘီကၠီၣ်ဟဲအတၢ်စံးတၢ်ကတိၤလီၤ. အခီပညီအဲၣ်ဒိးတဲဝဲဒၣ်န့ၣ် ပလဲၤသကိးမၤသကိးဒီးပဒုၣ်ပဒါတသ့လၢၤဘၣ်. ပကဘၣ်ထုးဖးသးဒီး ပကဘၣ်ဆီလီၤကျဲၤလီၤက့ၤတၢ်ပၢတၢ်ပြးဒီး ပကဘၣ်လဲၤသကိးက့ၤကျဲလၢအသီတဘိလီၤ. အဲၣ်ဒိးတဲဝဲဒ်န့ၣ် ဝံၤဒီးတဲဝဲဒၣ်အိၣ်ဒံးတခါဒံး တၢ်လၢထိၣ်ဒ့ၣ်ဒီးဆီန့ၣ် ပီၢ်လီၢ်ခံတသ့ဘၣ်. အခီပညီန့ၣ် ထိၣ်ဒ့ၣ်န့ၣ် မ့မ့ၢ်ပဒုၣ်ပဒါဒီးဆီန့ၣ် ကဘၣ်မ့ၢ်ဝဲဒၣ်ပပှၤကညီအံၤလီၤ. ပှၤကညီဒီးပဒုၣ်ပဒါ ပှၤကညီဒီးပယီၤန့ၣ် ပီၢ်လီၢ်ခံတသ့ဘၣ်. ကညီဒီကလုာ်စၢဖှိၣ်ကရၢအတၢ်မိၣ်န့ၢ်သးလီဒီး ပယီၤသုးမီၤစိရိၤအဖီတၢၣ်န့ၣ် မၤသကိးဒီးတသ့ဘၣ်, ပီၢ်လီၢ်ခံတသ့ဘၣ်, ထိၣ်ဒ့ၣ်ဒီးဆီန့ၣ် ပီၢ်လီၢ်ခံတသ့ဘၣ်. အန့ၣ်မ့ၢ်ဒၣ်ဖုသုးခိၣ်ကျၢၢ်ဘီကၠီၤဟဲအတၢ်စံးတၢ်ကတိၤခဲလၢာ်လီၤဝဲန့ၣ် ပှၤတနီၤနီၤလၢအကွၢ်တၢ်ကစီၣ်မုာ်ဒုး ကက့ၤကွၢ်က့ၤဝဲတခါဘၣ်တခါန့ၣ် ကထံၣ်က့ၤဝဲ လၢတၢ်ဂ့ၢ်ဝဲန့ၣ်အဃိဃိန့ၣ်န့ၣ် ကမျၢၢ်ကီၢ်ပူၤကီၢ်ချၢသ့ၣ်တဖၣ် နၢ်ဟူဘၣ်ဝဲဒၣ်ဖုသုးခိၣ်ကျၢၢ်ဘီကၠီၤဟဲအတၢ်စံးတၢ်ကတိၤဝဲန့ၣ်အဃိဒီး လၢတၢ်ထုးထီၣ်ကွံာ်ဝဲဒၣ်သုးခိၣ်ကျၢၢ်နၢၤဒါလၢအမူအဒါအလီၢ်အလၤပူၤန့ၣ်န့ၣ် ဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဟ့ၣ်ဘါဝဲ ဒ်သိးဒီးပကဘၣ်မၤဒ်လဲၣ် ပကဘၣ်ဃုကျဲဒ်လဲၣ် လၢတၢ်န့ၣ်အဃိဒီး အိၣ်ဖှိၣ်တုၤပီၣ်တဲသကိးဒီး ဒုးအိၣ်ထီၣ်ဝဲဒၣ် ဆီလီၤပာ်လီၤက့ၤဝဲဒၣ် ကီၢ်သူလ့ၤအါမ့ၢ် ဒ်သိးဒီးမၤတၢ်တၢ်ခွဲးတၢ်ယာ်ကအိၣ်န့ၣ်လီၤ. လၢတၢ်န့ၣ်အဃိန့ၣ် ယအဲၣ်ဒိးတဲဘၣ်ထွဲဒၣ်က့ၤအတၢ်ဘၣ်ထွဲခီန့ၣ်ဒ်အံၤ ပဒီပုၢ်ဝဲၢ်မုၣ် ပနီၢ်သရၣ်မုၣ်မိၢ်မိၢ်အ့ ယနီၢ်ကစၢ်ဒၣ်ယဲ ယယူးယီၣ်ပာ်ကဲဘၣ်အီၤ, ယနာ်လၢပဝဲဒၣ်ပကညီဖိ အါဒံအါဂၤန့ၣ် ယူးယီၣ်ပာ်ကဲဘၣ်အီၤ, ဒီးပာ်ဂံၢ်ပာ်ဘါအီၤလီၤ. ဘၣ်မနုၤလဲၣ်န့ၣ် ယနီၢ်ကစၢ်ဒၣ်ယဲန့ၣ် ယတဲတီတီလီၤ. ယပှၤကလုာ်န့ၣ် မ့ၢ်ဖျိစိလၢတၢ်ကူၣ်ဘၣ်ကူၣ်သ့န့ၣ် ယသူၣ်ခုသးခု ယပာ်ကဖုလၢသးလၢအဝဲသ့ၣ်အဃိ, ယထံၣ်ဘၣ်လၢယပှၤကလုာ်တနီၤနီၤန့ၣ် ထုးထီၣ်တၢ်သူၣ်ဝံၣ်သးဆၢ ဖျိစိလၢတၢ်သူၣ်ဝံၣ်သးဆၢန့ၣ် ထုးထီၣ်တၢ်သးဝံၣ်တဂၤမုာ်န့ၣ်မုာ်ကဒီး တဂၤမုာ်န့ၣ်မုာ်ကဒီး ပဟ့ၣ်ဂံၢ်ဟ့ၣ်ဘါလိာ်သး, တၢ်သးဝံၣ်တဘၣ်တယုၢ်ယုၢ်န့ၣ် ယကနၣ်မုာ်န့ၣ် ယကနၣ်တဝီမးတဘျဲးဘၣ် ခံဝီမးတဘျဲးဘၣ် ယကနၣ်ထီဘိလီၤ. အန့ၣ်ပဟ့ၣ်ဂံၢ်ဟ့ၣ်ဘါလိာ်သး ပှၤလၢအဖျိစိလၢတၢ်ကူၣ်ဘၣ်ကူၣ်သ့လၢ ထုးထီၣ်တၢ်သူၣ်ဝံၣ်သးဆၢဒီး ပဟ့ၣ်ဂံၢ်ဟ့ၣ်ဘါလိာ်သး ပဆီၣ်ထွဲလိာ်သး ဒ်သိးပနီၢ်သရၣ်မုၣ်မိၢ်မိၢ်အ့နာ်က့ဒီး ပထံၣ်လၢ ဂဲၤလိာ်တၢ်လၢအပှၤကလုာ်အဂီၢ် ဆီၣ်ထွဲတၢ်လၢအပှၤကလုာ်အဂီၢ် ဒီးအိၣ်ဒီးတဲာ်တီၤသ့စံးသ့ကတိၤအဃိဒီး ပဟ့ၣ်ဂံၢ်ဟ့ၣ်ဘါ ပပာ်ကဖုလၢသးလၢသုဃိ, ပပာ်ကဖုလၢသးလၢ နသုအိၣ်ဒီးတၢ်ကူၣ်ဘၣ်ကူၣ်သ့ လၢတၢ်န့ၣ်အဃိဒီး ဒ်နမ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤအသိးဒီး နပဲာ်ထံနီၤဖးဝဲဒၣ်သုးခိၣ်နၢၤဒါအတၢ်ဖံးတၢ်မၤတဘျီညါအံၤန့ၣ် နထံၣ်လၢအကမၣ် ဒီးတကးဘၣ်န့ၣ် လၢတၢ်ယူးယီၣ်ပာ်ကဲအပူၤန့ၣ် တဖျါလီၤဂာ်လၢနအိၣ်ဒီးတၢ်ယူးယီၣ်ပာ်ကဲဘၣ်, ဒီး နတကိးဒၣ်လဲာ်လၢသုးခိၣ်ဘၣ်, နကိးဒၣ်လဲာ်လၢနၢၤဒါမၠး နၢၤဒါမၠးအဃိဒီး တၢ်ကူၣ်ဘၣ်ကူၣ်သ့လၢအအိၣ်ဒီးနၤ, ဒီးတၢ်သ့ၣ်ညါနၢ်ပၢၢ်လၢအအိၣ်ဒီးနၤ, ဒီးယဃ့ကညးဘၣ်နၤအမ့ၢ်အသုတမ့ၢ်ဒ်န့ၣ်တဂ့ၤ. နတဲလၢ သုးခိၣ်ကျၢၢ်နၢၤဒါအတၢ်ဂဲၤဆၢထၢၣ်ဝဲန့ၣ် မ့ၢ်ဒၣ်ပှၤကညီတဂၤလၢအဝဲတ ပကတဲလဲၣ် တဒိကနၣ်တၢ်သိၣ်တၢ်သီဘၣ်, တသ့အၢၣ်လီၤတူၢ်လိာ်အတၢ်ကမၣ်ဘၣ်, တဒီပၢဆှၢလိာ်သးဒီးခိၣ်နၢ်ဘၣ်အဃိဒီး ဂဲၤဆၢထၢၣ်ဒီးအတၢ် အတမ့ၢ်ဒ်န့ၣ်ဘၣ်. အတမ့ၢ်ဒ်န့ၣ်ဘၣ်. သုးခိၣ်ကျၢၢ်နၢၤဒါအတၢ်ဂဲၤဆၢထၢၣ်ဝဲန့ၣ်န့ၣ် က့ၤန့ၢ်န့ၢ်က့ၤဝဲဒၣ်ခီၣ်တဃာ်ဒၣ်လၢဖုဘီ အတၢ်စံးတၢ်ကတိၤသ့ၣ်တဖၣ်ခဲလၢာ်လီၤ. ဒီးန့ၢ်န့ၢ်ဝဲခီၣ်တဃာ်လၢထံဖိကီၢ်ဖိကမျၢၢ်အတၢ်ဆီၣ်ထွဲလီၤ. မ့တမ့ၢ်လၢအဝဲအနီၢ်တဂၤဒၣ်ဝဲအတၢ်ဂဲၤဆၢထၢၣ်ဒ်သိးနတဲသးန့ၣ် ဂဲၤဆၢထၢၣ်ဝဲတန့ၢ်ဘၣ်. ဂဲၤဆၢထၢၣ်ထီၣ်ဝဲတန့ၢ်ဘၣ်. ဒီးပှၤဘီအခံစ့ၢ်ကီးတအိၣ်ဘၣ်. လၢတၢ်ဂ့ၢ်ဝဲန့ၣ်အဃိဃိန့ၣ် ယကက့ၤတဲဘၣ်ထွဲလီၤကသါကသါဒီးဖု န့ၣ် သုးခိၣ်ကျၢၢ်ဘီကၠီဟဲအတၢ်စံးတၢ်ကတိၤတစဲးဖိ, ဒီးအဝဲပနီၢ်သရၣ်မုၣ်မိၢ်မိၢ်အ့ တဲဝဲလၢသုးခိၣ်နၢၤဒါန့ၣ် မၤတရီတပါဝဲဒၣ် KNLA လဲၤကပာ်ဝဲဒၣ်ဖုသုးခိၣ်ကျၢၢ်ဘီကၠီဟဲ, တလဲၤကပာ်ဖုသုးခိၣ်ကျၢၢ်ဘီကၠီဟဲဘၣ်. ဖုသုးခိၣ်ကျၢၢ်ဘီကၠီဟဲတဲဝဲဒၣ် ပကဘၣ်သူၣ်ထီၣ်က့ၤပျဲၢ်ကၠီၤလၢအသီတဘ့ၣ်, ထိၣ်ဒ့ၣ်တၢ်ဆီန့ၣ်ပီၢ်လီၢ်ခံတသ့ဘၣ်. ဝံၤဒီးပမ့ၢ်သ့ၣ်ညါလၢပတၢ်ဘၣ်ထွဲဒီးအိၣ်ဒီးဒုၣ်ဒါလံန့ၣ် ပကဘၣ်တဲာ် ပကဘၣ်ထီတဲာ်ဒီးဒုၣ်ဒါ, တၢ်အိၣ်ကတၢၢ်ထီသးလၢပကဘၣ်လဲၤမၤသကိးဒီးဒုၣ်ဒါ ပီၢ်ဒုၣ်ဒါအခံန့ၣ် အိၣ်ကတၢၢ်ထီဝံၤသးန့ၣ်ဂ့ၤလီၤ. ပကဘၣ်ဃၣ်ကဒါက့ၤသး. တၢ်ဂ့ၢ်န့ၣ်မ့ၢ်ဒၣ်တၢ်က့ၤမၤလၢထီၣ်ပှဲၤထီၣ်ဒၣ်က့ၤန့ၣ် ပခိၣ်ပနၢ်သ့ၣ်တဖၣ်အတၢ်စံးတၢ်ကတိၤလီၤ. လၢတၢ်န့ၣ်အဃိဒီး သုးခိၣ်ကျၢၢ် အဝဲ နမ့ၢ်တဲလၢဒ်သိးဒီး ဖုသုးခိၣ်ကျၢၢ်ဘီကၠီဟဲန့ၣ် တၢ်စိတၢ်ကမီၤအိၣ်ဒီးအီၤခဲလၢာ်လီၤန့ၣ် ယဘၣ်သးမၤကွၢ်တထံၣ်, ယဘၣ်သးမၤကွၢ်လၢဖုသုးခိၣ်ကျၢၢ်ဘီကၠီဟဲန့ၣ် ပနီၢ်သရၣ်မုၣ်မိၢ်အ့ ဟ့ၣ်လီၤတၢ်ကလုၢ်လၢဖုသုးခိၣ်ကျၢၢ်ဘီကၠီဟဲအအိၣ်တထံၣ် လၢမ့ၢ်တဲအီဒီးတၢ်ဒုးမဲာ်သးလၢသုးက့ကိးဘ့ၣ်ဒဲး, ဟ့ၣ်လီၤတၢ်ကလုၢ်လၢအီဒီးတၢ်ဒုးလၢ KNLA ကိးဂၤဒဲး, KNDO ကိးဂၤဒဲး, ကိးဖုဒဲး, အီဒီးတၢ်ဒုးလၢသုးက့နွံထံၣ် KNLA, KNDO ကိးဖုဒဲး, ကိးဒူဒဲး, သုးရ့ၣ်ကီၢ်ရ့ၣ်ဒဲး, သုးဒ့ကီၢ်ဒ့ဒဲး, အီဒီးတၢ်ဒုးလၢသုးက့လွံၢ်န့ၣ် KNLA, KNDO သုးရ့ၣ်ကီၢ်ရ့ၣ်ဒဲး သုးဒ့ကီၢ်ဒ့ဒဲး အိးထီၣ်တၢ်ဒုးလၢသုးက့နွံ သုးက့ဃု သုးက့လွံၢ် သုးက့ကီၢ်ဘ့ၣ်ဒဲးအိးထီၣ် ဖုသုးခိၣ်ကျၢၢ်ဘီကၠီၣ်ဟဲ မၤတၢ်ကပၢ ဟ့ၣ်လီၤတၢ်ကလုၢ်ကပၢ ပှၤကဒိကနၣ်အီၤဘၣ်. ယဘၣ်သးသ့ၣ်ညါ ယအိၣ်ဒီးတၢ်သံကွၢ်မး, မ့ၢ်ဖုသုးခိၣ်ကျၢၢ်ဘီကၠီၣ်ဟဲဟ့ၣ်လီၤတၢ်ကလုၢ်ထံ ဖုသုးခိၣ်ကျၢၢ်ဘီကၠီၣ်ဟဲန့ၣ် အကဲဝဲဒၣ်ဖုသုးရိၣ်မဲခိၣ်ကျၢၢ်ခံ, မၤတၢ်တပၢခဲလၢာ်ဒံးဘၣ်, ဆၢတဲာ်တၢ်တပၢခဲလၢာ်ဒံးဘၣ်. လၢဖုသုးရိၣ်မဲခိၣ်ကျၢၢ်ခံ သုးခိၣ်ကျၢၢ်ဘီကၠီၣ်ဟဲအလီၢ်ခံန့ၣ် ဖုသုးရိၣ်မဲခိၣ်ကျၢၢ်တၢ ဖုကၠီနံၤအိၣ်ဒံး လၢဖုသုးရိၣ်မဲခိၣ်ကျၢၢ်တၢ ဖုကၠီနံၤအလီၢ်ခံန့ၣ် ဖုသုးခိၣ်ကျၢၢ်တၢ်ဒီသဒၢဝဲၤကျိၤခိၣ် ဖုရီကၠီၣ်ခ့အိၣ်ဒံး, လၢတၢ်ဒီသဒၢဝဲၤကျိၤခိၣ်အလီၢ်ခံ ဖုရီကၠီၣ်ခ့အလီၢ်ခံန့ၣ် ဖုမိၢ်ထူစ့ဖိဒီးဖုကွဲၤထူဝ့အိၣ်ဒံး လၢဖုမိၢ်ထူစ့ဖိဒီးဖုကွဲၤထူဝ့အလီၢ်ခံန့ၣ် NCA အစီၤပၤမင်းအောင်လှိုင်န့ၣ်အိၣ်ဖဲန့ၣ်, လၢတၢ်န့ၣ်အဃိန့ၣ်န့ၣ် သုးလၢအသီကအိၣ်ဒီးတဖုမ့ၢ်ဂ့ၤ, KNDO တရ့ၣ်လၢ်လၢ်လၢကဒုးအိၣ်ဒီးတၢ်ဒုးမဲာ်သး ကအိးထီၣ်တၢ်ဒုးမဲာ်သးမ့ၢ်ဂ့ၤ, KNLA လၢသုးက့တဘ့ၣ်ဘၣ်တဘ့ၣ် သုးရ့ၣ်တရ့ၣ်ဘၣ်တရ့ၣ် ကအိးထီၣ်တၢ်ဒုးမဲာ်သးလၢသုးက့တဘ့ၣ်ဘၣ်တဘ့ၣ် သုးရ့ၣ်တဘၣ်တဘ့ၣ်မ့ၢ်ဂ့ၤန့ၣ် တၢ်ခွဲးတၢ်ယာ်တအိၣ်လၢ ကအိးထီၣ်တၢ်ဒုးအမဲာ်သးဘၣ်. ဘၣ်မနုၤဃိလၢတၢ်ခွဲးတၢ်ယာ်တအိၣ်လၢကအိးထီၣ်တၢ်ဒုးအမဲာ်သးဘၣ်လဲၣ်န့ၣ် ပှၤလၢအစှီၤတံၢ်တၢ်သ့ၣ်တဖၣ်န့ၣ်န့ၣ် ဖုသုးခိၣ်ကျၢၢ်ဘီကၠီၣ်ဟဲအလီၢ်ခံန့ၣ် ဖုကၠီနံၤအိၣ်, ဖုကၠီနံၤလီၢ်ခံန့ၣ် ဖုရီကၠီၣ်ခ့အိၣ်, ဖုရီကၠီၣ်ခ့လီၢ်ခံန့ၣ် ဖုမိၢ်ထူဒီးဖုကွဲၤထူဝ့အိၣ်, ဖုမိၢ်ထူဒီးဖုကွဲၤထူဝ့အလီၢ်ခံန့ၣ် မင်းအောင်လှိုင်လၢအမ့ၢ်ဝဲဒၣ်ပဒုၣ်ပဒါဖးဒိၣ်လၢကဆှၢလီၤပှၤဆူတၢ်ကွၢ်ကီအလီၢ်န့ၣ် အိၣ်ဝဲဒၣ်ဖဲန့ၣ်အဃိန့ၣ်န့ၣ် ပမၤတၢ်တပၢဘၣ်. လၢတၢ်န့ၣ်အဃိန့ၣ်န့ၣ် ဖဲတၢ်ဆီတလဲတအိၣ်ဒီးဒံးဘၣ်ခါန့ၣ် ပကထံၣ်ဘၣ် ပကနၢ်ဟူဘၣ် ပှၤလၢအမ့ၢ်လဲၤမၤ ပှၤလၢအမ့ၢ်လဲၤခးဒုၣ်ဒါန့ၣ် ဟဲက့ၤတုၤန့ၣ် ပှၤဖီၣ်ဆှၢလီၤန့ၢ်က့ၤ ဆူဒုၣ်ဒါအအိၣ်. ယဘၣ်သးသံကွၢ်နီသရၣ်မုၣ်မူမူအ့ဒ် ပှၤလၢအလဲၤခး ပှၤလၢအၢၣ်လီၤသးလၢအထံကီၢ်ဒီးအပှၤကလုာ်ဂီၢ် လၢကမၤတၢ်လၢအပှၤကလုာ်ဂီၢ်လီၤ. လဲၤမၤလၢပှဲၤအမူအဒါလံ လဲၤခးအဒုၣ်အဒါလံ ဟဲက့ၤ ဒီးပှၤဖီၣ်ဆှၢလီၤန့ၢ်က့ၤ ဆူဒုၣ်ဒါအအိၣ်. ယဘၣ်သးသံကွၢ်ယၤ ယဘၣ်သးဟ့ၣ်ဒီးယတၢ်သံကွၢ်တစဲးဖိလီၤ. မ့မ့ၢ်ဘၣ်ဖုးနဖိန့ၣ် နကဆိကမိၣ်ယၤလဲၣ်, ကဆါခဲဘၣ်နဖံးဆံးအါလဲၣ်. နဖိမၤတၢ်ပၢၢ်ဆၢလၢအပှၤကလုာ်ဂီၢ်, လဲၤထီဒါအဒုၣ်အဒါ လဲၤခးအဒုၣ်အဒါ ဟဲက့ၤတုၤ ပခိၣ်ပနၢ်ဖီၣ်ဆှၢလီၤန့ၢ်က့ၤလၢဒုၣ်ဒါအအိၣ်န့ၣ်, မ့ၢ်ဘၣ်ဘၣ်ဖုးနဖိန့ၣ် နကပလၢၢ်ဘၣ်အီၤဒ်လဲၣ်, နကတူၢ်ဘၣ်အီၤဒ်လဲၣ်. ယတၢ်သံကွၢ်အိၣ်ဖဲန့ၣ်တခါ ပှၤမ့ၢ်လဲၤထီၣ်န့ၢ်ဝဲဒၣ်ပယီၤသုးကလၢၤန့ၣ် သုးကလၢၤတဖျၢၣ်လၢပကထီၣ်န့ၣ် ပှၤဘၣ်ခီလဲလိာ်သးဒီး သးသမူအါအါဂီၢ်ဂီၢ်, ပကွၢ်ယၤအဘူးကတၢၢ်ဖဲ အိၣ်ကရ့ၣ်ထး စခါဘၣ် အိၣ်ကရ့ၣ်ခံဂၤမ့ၢ်န့ၣ် အစခါန့ၣ် ပှၤဘၣ်ခီလဲလိာ်သးဒီးသးသမူ ဒီဒူၣ်ညါ, သုးကလၢၤတဖျၢၣ်တဖျၢၣ်နကထီၣ်န့ၢ်န့ၣ် တဂၤခံဂၤခံဂၤသၢဂၤန့ၣ် ပှၤဘၣ်ခီလဲလိာ်သးဒီးသးသမူ, ထီၣ်ဝံၤအလီၢ်ခံန့ၣ် ပ KNU ခိၣ်နၢ် လၢအမ့ၢ်ဝဲဒၣ် NCA လၢပယီၤစှီၤတ့ၢ်ဂၤ လၢပယီၤပၢတ့ၢ်ဂၤသ့ၣ်တဖၣ်န့ၣ် မၢဝဲဒၣ်ပှၤလၢအထီၣ်န့ၢ်တၢ်သ့ၣ်တဖၣ်န့ၣ် ဟ့ၣ်လီၤက့ၤဆူဒုၣ်ဒါအစုပူၤန့ၣ် ကဲ ပှၤလၢအထီၣ်န့ၢ်သုးကလၢၤဝဲန့ၣ်ဒီး ပှၤလၢလုၢ်ထီၣ်ဝံၤအသးသမူသ့ၣ်တဖၣ်န့ၣ် သရၣ်မုၣ်မူမူအ့ မ့မ့ၢ်ဘၣ်ဖုးနဖိန့ၣ် နကတူၢ်ဘၣ်တၢ်ဒ်လဲၣ်, နကပလၢၢ်ဘၣ်အီၤဒ်လဲၣ်. ယနာ်လၢနမ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့, ယနာ်လၢနမ့ၢ်ပှၤလၢအိၣ်ဒီးတၢ်သ့ၣ်ညါနၢ်ပၢၢ် ဗဟုသုတလၢအဂ့ၤ, အဃိဒီးတၢ်တခါလၢနကစံးနကတိၤအီၤဒီး ယဃ့ကညးနၤလၢ မ့ၢ်သ့ဒီး ပပာ်လုၢ်ပာ်ပှ့ၤနၤမး, ယပှၤကလုာ်ကညီဖိကိးဂၤဒဲးအိၣ်ဒီးတၢ်ကူၣ်ဘၣ်ကူၣ်သ့, ယပာ်လုၢ်ပာ်ပှ့ၤလီၤအဃိဒီး လၢခံလၢလာ် ပကသ့ပဲာ်ထံနီၤဖး ဂဲၤစံးဂဲၤကတိၤသကိးလၢအဂ့ၤ တုၤလၢပမ့ၢ်န့ၢ်က့ၤပတၢ်သဘျ့ တုၤလၢပမ့ၢ်န့ၢ်က့ၤပကီၢ်န့ၣ် လၢပှၤဂဲၤလိာ်တၢ်အပူၤန့ၣ် လၢပှၤဂဲၤလိာ်တၢ်အကျါန့ၣ် ပ ဂဲၤလိာ်တၢ်ကမၣ်မ့ၢ်ဂ့ၤ, ပဂဲၤလိာ်တၢ်ဘၣ်မ့ၢ်ဂ့ၤ, ပကီၢ်မ့ၢ်ဂ့ၤန့ၢ်ဂ့ၤသၢပျ့ၤဃီဒီး ကညီဖိဂဲၤလိာ်ဂ့ၤအကီၢ်မ့ၢ်န့ၢ်သၢပျ့ၤဃီဒီး လၢပှၤဂဲၤလိာ်တၢ်အကျါန့ၣ် ပပာ်က့ၤ, လၢပှၤကွၢ်ကီတၢ်အကျါ ပှၤဆ့ၣ်နီၤကွၢ်ကီတၢ်အကျါန့ၣ် ပတပာ်ဘၣ်. ပကီၢ်မ့ၢ်တန့ၢ်ဘၣ်သၢပျ့ၤ, ကညီဖိအကီၢ်မ့ၢ်တန့ၢ်ဘၣ်သၢပျ့ၤ, ပဂဲၤလိာ်လၢခၢၣ်တန့ၢ်ဘၣ်န့ၣ် ပမၤတဘၣ်ဘၣ်. ပဂဲၤလိာ်လၢခၢၣ် ပဂဲၤလိာ်သကိးလၢခၢၣ်လံတန့ၢ်ဘၣ်န့ၣ် ပမၤတဘၣ်ဘၣ်. နာ်သက့န့ၣ် လၢပှၤဆ့ၣ်နီၤကွၢ်ကီတၢ်အကျါန့ၣ် ပတပာ်ဘၣ်, ပကပာ်လိာ်သးကန့ၣ် လၢခံလၢလာ်ဒီး ပကသ့ပဲာ်ထံနီၤဖး ဟ့ၣ်ဂံၢ်ဟ့ၣ်ဘါလိာ်သးလၢအကတၢၢ်န့ၣ် မ့ၢ်ဒၣ်တၢ်လၢယအဲၣ်ဒိးတဲနၤ. လၢတၢ်န့ၣ်အဃိန့ၣ်န့ၣ် လၢတၢ်န့ၣ်အဃိန့ၣ်န့ၣ် သုးခိၣ်ကျၢၢ်နၢၤဒါ က့ၤဒုးအိၣ်ထီၣ်က့ၤဝဲဒၣ်ကီၢ်သူလ့ၤအါမ့ၢ်ဝံၤန့ၣ်န့ၣ် လၢပှၤတနီၤနီၤအတၢ်ထံၣ်ဒုး ကြၢးဝဲဂ့ၤဝဲ. ဘၣ်မနုၤအဃိလဲၣ်န့ၣ် လၢထီၣ်ပှဲၤထီၣ်ဝဲဒၣ် ဒ်သိးဒီးဖုသုးခိၣ်ကျၢၢ်ဘီကၠီဟဲအတၢ်စံးတၢ်ကတိၤအသိးလီၤ. ထုးဖးအသးဒီး ပှၤလၢမၤသကိးတၢ်ဒီးဒုၣ်ဒါသ့ၣ်တဖၣ်လိၤလိၤ ကထီၣ်န့ၢ်စခါပှ့ၤဖျၢၣ်လဲၣ် အဖျၢၣ်လၢအဆံဧါ. တလိၣ်လၢဒိကနၣ်မတၤတဂၤမးအကလုၢ်လၢကဘၣ်က့ၤဟ့ၣ်လီၤက့ၤလၢၤဘၣ်. ကဘၣ်ကမၤန့ၢ်ဒုၣ်ဒါအကျိအခိၣ်ပှ့ၤကယၤလဲၣ်. တမ့ၢ်ကဘၣ်ဒိကနၣ်ဝဲဒၣ် NCA အခိၣ်အနၢ်, KNU NCA အခိၣ်အနၢ်သ့ၣ်တဖၣ်အလဲၤအလဲၤဟးထီၣ်ဒီး က့ၤဟ့ၣ်လီၤက့ၤဝဲဒုၣ်ဒါလၢၤဘၣ်. လၢတၢ်န့ၣ်အဃိန့ၣ် မၤတၢ်ပၢ လၢတၢ်ဒုးသုးဒုးသံးခဲလၢာ်အဃိဒီး ကမျၢၢ်ခိၣ်နၢ်သရၣ်သမါ လၢအထံၣ်ကၠိန့ၢ်တၢ်လၢ ပှၤလၢခံတစိၤအဂီၢ်သ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါဒီးဟ့ၣ်ကူၣ်ထီၣ်ဝဲဒၣ်လၢ ကီၢ်သူလ့ၤအါမ့ၢ်သုးမုၢ်ဒိၣ်အိၣ်ထီၣ်အံၤန့ၣ် တမ့ၢ်တၢ်လၢအကမၣ်ဘၣ်, တမ့ၢ်လၢအက့ၤထီဒါက့ၤအပှၤကလုာ်ဘၣ်အဃိဒီး ဒုးအိၣ်ထီၣ်ဝဲဒၣ်ဆီလီၤပာ်လီၤက့ၤဝဲဒီးအက့ၢ်အဂီၤ. လၢတၢ်န့ၣ်အဃိန့ၣ် ပကွဲမုာ်ဘၣ် ပှၤတဂၤလၢ်လၢ်လၢအသးသူၣ်ဆူၣ်သးဂဲၤလၢအပှၤကလုာ်အဂီၢ်န့ၣ် ကဟဲက့ၤနုာ်လီၤမၤသကိးဝဲဒၣ် ကီၢ်သူလ့ၤအါမ့ၢ် KNDO လၢမၤတၢ်တပၢဘၣ်, လၢအိၣ်လၢ NCA အတၢ်တီခိၣ်ရိၣ်မဲအတၢ်ကၠီၤတံၢ်ဃာ်ဖီလာ်, မ့ၢ်မၤတၢ် မ့ၢ်အိးထီၣ်တၢ်ဒုးမဲာ်သၣ်ဒီး ပျံၤဝဲဒၣ်လၢပှၤကထၢထီၣ်ဝဲလၢအလီၢ်အလၤ, ပှၤကပာ်ပျီဝဲလၢအဟီၣ်ကဝီၤသ့ၣ်တဖၣ်န့ၣ် ဟဲက့ၤနုာ်လီၤမၤသကိးက့ၤဒီး ကီၢ်သူလ့ၤအါမ့ၢ် KNLA ယတတဲလၢတၢ်သုးက့အဂၤဘၣ်, ယတဲအဘူးကတၢၢ်သုးက့လွံၢ် လၢဂဲၤဆၢထၢၣ်အိးထီၣ်တၢ်ဒုးမဲာ်သၣ်တဘူးဘၣ်သ့ၣ်တဖၣ်န့ၣ် ဟဲက့ၤနုာ်လီၤမၤသကိးဒီး ကီၢ်သူလ့ၤအါမ့ၢ်အသုးမုၢ်ဒိၣ်န့ၣ်, အန့ၣ်န့ၣ် သုးခိၣ်နၢ်လၢအမၤသကိးဒုၣ်ဒါလၢအမ့ၢ် NCA သ့ၣ်တဖၣ်န့ၣ် မ့မ့ၢ်ထုးဘၣ်သးထုး သုးလီၢ်သုးလီၤကအိၣ်အပတီၢ်ဖဲလဲၣ်, ဆၣ်တဖျၢၣ် ဆၣ်ခံဖျၢၣ် ဆၣ်သၢဖျၢၣ်, တုၤလၢသုမ့ၢ်ဟဲက့ၤနုာ်လီၤမၤသကိးက့ၤဒီး ကီၢ်သူလ့ၤအါမ့ၢ်န့ၣ် လီၢ်လၤလၢလီၢ်လၤ မူဒါလၢမူဒါလီၤ. သုမ့ၢ်အိၣ်ဖဲဆၣ်တဖျၢၣ်ဒီး သုမူသုဒါသုလီၢ်သုလၤကမ့ၢ်ဖဲဆၣ်တဖျၢၣ်, ခိၣ်နၢ်အိၣ်ဒီးအတၢ်ရဲၣ်တၢ်ကျဲၤဒၣ်ဝဲ, ခိၣ်နၢ်အီၣ်မ့ၤ ခိၣ်နၢ်အိၣ်ဒီးတၢ်သူၣ်ဆးသးဆးဒၣ်ဝဲ, ခိၣ်နၢ်အိၣ်ဒီးအတၢ်ဒိသူၣ်ဒိသးဒၣ်ဝဲ, ပှၤလၢအတီခိၣ်ရိၣ်မဲသ့ၣ်တဖၣ်န့ၣ် မ့ၢ်ပှၤလၢအိၣ်ဒီး တၢ်သ့ၣ်ညါနၢ်ပၢၢ် အိၣ်ဒီးအကံၢ်အစီ, အဃိန့ၣ် တလိၣ်သူၣ်ဆံးသးဆံးဘၣ်, ပတခွဲးတၢ်အဒူၣ်အဆၢဘၣ်. KNDO ယသးယီၤစ့ၢ်အိၣ် ယအဲၣ်ဘၣ်, ဘၣ်ဆၣ်ဒီးခီဖျိလၢ NCA တီခိၣ်ရိၣ်မဲကၠီၤတံၢ်ဃာ်လၢမၤတၢ်တပၢဘၣ်အဃိဒီး ပမ့ၢ်လဲၤသကိးတတြဲၤတတြဲၤဒီးအဝဲသ့ၣ်န့ၣ် ပမၤတၢ်တပၢဘၣ်အဃိဒီး အလီၢ်အိၣ်လၢဘၣ်ဆီတလဲက့ၤဆူကီၢ်သူလ့ၤအါမ့ၢ်, ဒ်သိးပကတုၤထီၣ်ဝဲလၢပဖီတၢၣ်ချ့ချ့န့ၣ် မ့ၢ်ဘၣ်ဆီတလဲဒီးပဆီတလဲ လၢတၢ်န့ၣ်အဃိန့ၣ် ပမ့ၢ်တဆီတလဲဘၣ်, ပမ့ၢ်တဒုးအိၣ်ထီၣ်က့ၤကီၢ်သူလ့ၤအါမ့ၢ်ဘၣ်ခီန့ၣ် တၢ်သံကွၢ်အိၣ်ဒီးယၤ, ပကဘၣ်လဲၤတတြဲၤတၢ်ဒီး NCA ဝဲန့ၣ် ကယီကယီ လဲၤခီကွၢ်ခီ, မ့ၢ်ထီၣ်မၤန့ၢ်သုးကလၢၤဒီး တဖျၢၣ်မ့ၢ်ဂ့ၤ ခံဖျၢၣ်မ့ၢ်ဂ့ၤ, ဒုးသံသးလၢခံဂၤသၢဂၤ လွံၢ်ဂၤယဲၢ်ဂၤ အဂၤလၢဆံ NCA ခိၣ်နၢ်ထုးဒီးလံ ဟဲ သုးကလၢၤန့ၣ် ဘၣ်ဟ့ၣ်လီၤက့ၤပယီၤလီၤ, ဘၣ်ဟ့ၣ်လီၤက့ၤဒုၣ်ဒါလီၤဒီး ပဝဲဃီဒီးပကဲပဒီပုၢ်လၢဆှၢလီၤသးဒီးအဝဲသ့ၣ်ဒီး ဘၣ်ဟ့ၣ်လီၤက့ၤ ဆှၢလီၤက့ၤသးလၢကဲဖိ, ပဝဲပကဲပှၤတၢ်ဖီလာ်ဖိ ပဘၣ်ဒိကနၣ်ခိၣ်နၢ်ကလုၢ် ဘၣ်ဒိကနၣ်တၢ်သိၣ်တၢ်သီ, ဒီးပခိၣ်ပနၢ်ဃီဒီးမၤသကိးဒီးဒုၣ်ဒါဒီးယုၢ်ဒီး မၤကဒံမၤကဒါဒီးဒုၣ်ဒါဟဲနုာ်လီၤ, ပှ့ၤဆူၣ်ပှ့ၤကၠီၤဒီး ဆီၣ်တံၢ်မၤနၢၤအီၤထံဖိကီၢ်ဖိ, ထံၣ်ပှဲၤမဲာ်ပှဲၤနါ တူၢ်တန့ၢ်ခီၣ်တန့ၢ်ဘၣ် ဂဲၤဆၢထၢၣ်ဒီး ဒုးဆၢ ထီဒါဒၣ်က့ၤ မၤန့ၢ်ကျိဝၣ် လွံၢ်ခိၣ်အယဲၢ်ခိၣ်အခိၣ်လၢဆံဧါ, NCA ကတုၤထီၣ်က့ၤဒီးလံ ခိၣ်နၢ်သ့ၣ်တဖၣ်န့ၣ်, ဟဲ ဟ့ၣ်လီၤကဒါက့ၤအဝဲန့ၣ် ပယီၤသုးမီၤစိရိၤအကျိအတၢ်စုကဝဲၤ, တၢ်မုာ်တၢ်ခုၣ်အဆၢကတီၢ်အံၤ မတၤမၤတၢထီၣ်တၢလီၤဒီး မတၤပူထီၣ်လီထီၣ်လီၤတၢ်လဲၣ်. ဒီးပဝဲပတၢ်မိၣ်န့ၢ်သးလီဃီလၢပကဘၣ်ဒုးဖျီထီၣ်ဝဲ ပဒုၣ်ပဒါလၢပအိၣ်လၢပဟီၣ်ကဝီၤပူၤဒီး ပမ့ၢ်မၤဃီဒီး ဟဲဟ့ၣ်လီၤက့ၤ တၢ်စုကဝဲၤလၢဒုၣ်ဒါအိၣ်, ဟ့ၣ်လီၤက့ၤသုးကလၢၤလၢဒုၣ်ဒါအိၣ်, ဟ့ၣ်လီၤက့ၤပှၤကညီလၢဒုၣ်ဒါအိၣ်, ဘၣ်ဆှၢလီၤက့ၤသးတကဲး, မ့ၢ်ပဘၣ်မၤဆှၢ လၢလဲၣ်မ့ၢ်ထၢဒီးတသးတဘၣ်ဆှၢလီၤသးတကဲး, လၢလဲၣ်မ့ၢ်ထၢဒီးသးတဘၣ်ဆှၢလီၤသးတကဲး, မၤဆှၢမၤဆှၢဒ်န့ၣ်မဲာ် ပဘၣ်မၤတၢ်ဒ်န့ၣ်လီၤ. ကျဲအိၣ်တ့ၢ်ဃာ်ဖဲန့ၣ်တဘိလၢ်, ယဘၣ်သးသံကွၢ်ပှၤလၢအထီဒါတၢ်ဒီးပှၤလၢအနၢ်တပၢၢ်တၢ်ဒံးဘၣ်သ့ၣ်တဖၣ်န့ၣ် ပမ့ၢ်က့ၤဒုးအိၣ်ထီၣ်က့ၤ, ခိၣ်နၢ်က့ၤဒုးအိၣ်ထီၣ်က့ၤဝဲဒၣ်လၢကီၢ်သူလ့ၤသုးမုၢ်ဒိၣ်လိၤလိၤဝံၤလၢတဘၣ်ထွဲဘၣ်ဃးဒီး NCA လၢဘၣ်လိၤလိၤဝံၤန့ၣ်, နကမၤန့ၢ်ဆံးအါလဲၣ်, နကထီန့ၢ်တၢ်လီၢ်ပှံၤတီၤလဲၣ်, ပှၤကထီဒီးလံာ်ပှံၤဘ့ၣ်လဲၣ်, တဘၣ်ဃးပလိာ်လၢၤဘၣ်. အန့ၣ်ပမၤတၢ်တၢ်ခွဲးတၢ်ယာ်အိၣ်, အန့ၣ်တၢ်လၢယအဲၣ်ဒိးဟဲတဲဒုးနၢ်ဟူဘၣ် ပှၤလၢတနၢ်ပၢၢ်ရှင်းဘၣ်သ့ၣ်တဖၣ် လၢယတၢ်ပဲာ်ထံနီၤဖးဘၣ်ဃးဒီး NCA ဒီးကီၢ်သူလ့ၤသုးမုၢ်ဒိၣ် ဒီးသုးခိၣ်ကျၢၢ်နၢၤဒါ အတၢ်တဒီပုၢ်ဆှၢလီၤသးဒီးခိၣ်နၢ်ဘၣ်သ့ၣ်တဖၣ်လၢတၢ်ဂ့ၢ်မနုၤလဲၣ်န့ၣ် သုမ့ၢ်ကနၣ်ယတၢ်ပဲာ်ထံနီၤဖးဝဲထံထံန့ၣ် သုနၢ်ကပၢၢ် လၢတၢ်န့ၣ်အဃိန့ၣ် ယအဲၣ်ဒိးဟဲတဲဒုးနၢ်ဟူဒုးနၢ်ပၢၢ်ဘၣ်ပှၤလၢ ယပှၤကလုာ်ကညီဖိသ့ၣ်တဖၣ် လၢ တၢ်ဂ့ၢ်တအါတစှၤ လၢတကတီၢ်ဒီးနၣ်ရံၣ်ညါအံၤန့ၣ်လီၤ. ဒီးလၢခံကတၢၢ်န့ၣ် ယသးအိၣ်တဲဒ်အံၤ, ကီၢ်သူလ့ၤ army အတၢ်ဆီလီၤပာ်လီၤ ဘၣ်ဃးဒီးသုးဂ့ၢ်ဝီတကပၤန့ၣ် ဆီလီၤပာ်လီၤဝဲအက့ၢ်အဂီၤဝံၤလံ, ထုးထီၣ်လံာ်ထုးထီၣ်လဲၢ်ဝံၤလံ. လၢခံတပတီၢ်ဃီဒီး ယကဟဲဖးဖျါဒီးဘၣ်ဃးဒီး ကီၢ်သူလ့ၤ army အသုးဂ့ၢ်ဝီအက့ၢ်အဂီၤ အလံာ်ပာ်ဖျါ ဒီး ပှၤတနီၤနီၤဃီဒီး ထံၣ်ဝဲဒၣ်လၢ KNDO န့ၣ် ပျီလံ, KNDO ဟါမၢ်လံ, KNDO တၢ်ကရံးကရိဟါမၢ်လံ. ပှၤလၢဂဲၤလိာ်တၢ်လၢအပှၤကလုာ်ဂီၢ်သ့ၣ်တဖၣ် တၢ်ကရံးကရိကရူၢ်ကရၢသ့ၣ်တဖၣ်န့ၣ် ဂဲၤလိာ်တန့ၢ်လၢၤဘၣ်, တသီၣ်တသဲလၢၤဘၣ်, အတမ့ၢ်ဒ်န့ၣ်ဘၣ်, အတမ့ၢ်ဒ်န့ၣ်ဘၣ်. တၢ်ဆၢကတီၢ် ဒီးတၢ်ရဲၣ်တၢ်ကျဲၤန့ၣ် ပှၤတမ့ၢ်ဖိသၣ်တၢ်ဖံးတၢ်မၤဘၣ်န့ၣ် တၢ်လၢသုနၢ်တပၢၢ်ဘၣ်သ့ၣ်တဖၣ်ကအိၣ်ဝဲအဃိဒီး ဒ်သိးသုကနၢ်ကပၢၢ် သုတကမၢကမၣ်တဂ့ၤန့ၣ် မ့ၢ်ဒၣ်ပဝဲဒၣ်ပှၤလၢ ပှၤမၤတၢ်ကစီၣ်သန့သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢသူၣ်ဆူၣ်သးဂဲၤ အဲၣ်ဒိးတဲလီၤတၢ်လၢကလံၤကျါသ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်ဒၣ်ပ နီၢ်ကစၢ်တဂၤအတၢ်ကစီၣ်သန့မ့ၢ်ဂ့ၤ, တၢ်ကရၢကရိအတၢ်ကစီၣ်သန့မ့ၢ်ဂ့ၤန့ၣ် မ့ၢ်ဒၣ်ပတၢ်ဒုးသ့ၣ်ညါသကိးဘၣ်လိာ်သးန့ၣ်လီၤ. ဒီးလၢခံကတၢၢ်ယအဲၣ်ဒိးတဲယၤအံၤလီၤ. ခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်, ခိၣ်နၢ်လၢထံၣ်လၢကျဲလၢအဂ့ၤတဖၣ်, ခိၣ်နၢ်လၢအိၣ်ဒီးတၢ်ဒိသူၣ်ဒိသး သူၣ်ကညီၤသးကညီၤထံဖိကီၢ်ဖိ, ဒီးပှၤဖှီၣ်ပှၤယာ် ပှၤသးဝံၤလီၤဒိသ့ၣ်တဖၣ်သ့, အိၣ်ဒီးတၢ်ဒိသူၣ်ဒိသးသ့ၣ်တဖၣ် လၢဂဲၤဆၢထၢၣ် ဂုာ်ကျဲးစၢးဂဲၤဆၢထၢၣ်လၢက့ၤလၢ အပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်န့ၣ် ယသးအိၣ်ဟ့ၣ်ဂံၢ်ဟ့ၣ်ဘါသုကါအံၤ သးဆံးတဂ့ၤ, ဂဲၤဆၢထၢၣ်ဒူဒူ ပှၤပိာ်သုခံအိၣ်လီၤ, ပှၤဆီၣ်ထွဲသုအိၣ်လီၤ. တၢ်လၢသုကဒိးန့ၢ်ဘၣ်လၢသုတသ့ၣ်ညါဘၣ် တမံၤန့ၣ်အိၣ်ဝဲဒၣ်ဒ်အံၤ, ဘၣ်ဃးဒီး တၢ်ထုကဖၣ်သးကမီၤ တၢ်ဆိဘူၣ်ဆိတီၢ် တၢ်ဆၢဂ့ၤဆၢဝါ ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ပှၤမုၣ်ကမဲဖိဃဲ ပှၤ က့ၣ်တဂ့ၤဂီၤတဂ့ၤဘၣ်သ့ၣ်တဖၣ်န့ၣ် ပှၤဖှီၣ်ပှၤယာ် ခိၣ်နၢ်သရၣ်သမါလၢဘၣ်ထွဲဒီးထူဒီးယွၤသ့ၣ်တဖၣ်န့ၣ် ကဃ့ဘါထုကဖၣ်တၢ်လၢသုဂီၢ်, ဒီးကဆိၣ်ဂ့ၤဆိၣ်ဝါဒီးဆၢဂ့ၤဆၢဝါသုဒီး သုကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါဒီးသုတၢ်ဖံးတၢ်မၤန့ၣ် ကလဲၤထီၣ်လဲၤထီဝဲလၢအဆူၣ်အချ့ ကမူထီၣ်ဂဲၤထီၣ်ဝဲန့ၣ် မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါသု ဒီးမ့မ့ၢ်ပခိၣ်ပနၢ်လၢ အယီၤကဒါဘီ ဒီးဃုအကစၢ်တၢ်ဘၣ်ဘျုးဒၣ်ဝဲ ဒီးမၤသကိးတၢ်ဒီးဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်န့ၣ် ကဒိးန့ၢ်ဘၣ်မနုၤလဲၣ်န့ၣ် ကဒိးန့ၢ်ဘၣ်တၢ်ကဒိးကဒ့ၣ် လၢထံဖိကီၢ်ဖိဒီးကမျၢၢ်, ကဒိးန့ၢ်ဘၣ်တၢ်ဆိၣ်အၢ လၢပှၤက့ၣ်ပှၤဂီၤတလၢတပှဲၤဘၣ်သ့ၣ်တဖၣ် ပှၤမုၣ်ကမဲဖိဃဲ ပှၤဖှီၣ်ဖိယာ်ဖိသ့ၣ်တဖၣ် ကဆိၣ်အၢအဝဲသ့ၣ် ကဆိၣ်ဃီအဝဲသ့ၣ်, သုတထံၣ်ဘၣ် သုတသ့ၣ်ညါဘၣ်တၢ်သ့ၣ်တဖၣ်န့ၣ် ခီဖျိလၢသုတအိၣ်ဒီးတၢ်ဒိသူၣ်ဒိသးဘၣ်, ခီဖျိလၢသုထံၣ်ထဲသုနီၢ်ကစၢ်တၢ်ဘၣ်ဘျုးဒၣ်ဝဲအဂီၢ်လီၤ. ခီဖျိလၢသုအၢၣ်လီၤတူၢ်လိာ်ဝဲဒၣ်ဒုၣ်ဒါအတၢ်ထီၣ်ခုၣ်ထီၣ်ကဘၣ်သုဒီးကျိၣ်စ့လၢတကဆှီဘၣ် ကျိၣ်စ့ဘၣ်အၢဘၣ်သီသ့ၣ်တဖၣ် ခိၣ်ဖးလၢ်ဆိသ့ၣ်တဖၣ် သုကဲဘျုးကဲဖှိၣ်ဒီးဘၣ်ဘီဘၣ်ညီထဲဒူၣ်ဖိထၢဖိတဒူၣ်ဂီၢ်, တ family ဂီၢ်, တဆွေမျိုးဂီၢ်သ့ၣ်တဖၣ်န့ၣ် သုကဒိးန့ၢ်ဘၣ်ဝဲဒၣ် တၢ်ဆိၣ်အၢတၢ်ဆိၣ်ဃီသ့ၣ်တဖၣ်န့ၣ် ကထီၣ်လၢသုလိၤ. လၢတၢ်န့ၣ်အဃိဒီး ယဘၣ်သးလၢယခိၣ်ယနၢ် လၢအမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ထုးဖးသး ဟဲက့ၤမၤသကိးက့ၤဒီး သူၣ်ထီၣ်က့ၤကီၢ်သူလ့ၤ, သူၣ်ထီၣ်က့ၤကညီသုးမုၢ်ဒိၣ်, လဲၤသကိးက့ၤလၢပဖီတၢၣ် ဒ်သိးပကညီဖိတကလုာ် ပသုတဘၣ်တၢ်ကွၢ်တလီၤတဂ့ၤ, ပသုတဘၣ်တၢ်ထံၣ်ဆံးပာ်ဆံးပှၤတဂ့ၤ, ဒီးပှၤလၢခံတစိၤ ပှၤလၢကဟဲလၢခံသ့ၣ်တဖၣ် ပာ်ကဖၢလၢသးလၢပဃိကသ့န့ၣ် မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါ, ဒီးဟ့ၣ်ပလီၢ်, ဒီးကတိၤထွဲတၢ်ကတိၤ လၢခံကတၢၢ်န့ၣ်လီၤ. တၢ်ဘျုးလီၤ. မ်ယွၤဆိၣ်ဂ့ၤ ပှၤလၢအကွၢ်တၢ်လၢကလံၤကျါကိးဂၤဒဲး တၢ်ဘျုး.